ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 31 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤယကတဲပၠးတၢ်ကစီၣ်ခိၣ်တီအိၣ်ခံထံၣ်နီၤ. တၢထံၣ်န့ၣ် သုးက့လွံၢ်နီၤ KNLA နီၤ ဒီး KTLA သုးပာ်ဖှိၣ် ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ်ဆဲးဒဲးဝဲလွံၢ်သီကတီၢ်ကိးပူၤနီၤ တၢ်ကစီၣ်ပာ်ဖျါနီၤ. ခံထံၣ်ထံၣ်မ့ၢ်လၢ ရၤမတံဝ့ၢ်နီၤ သုးကီၣ်ကးမၤပှဲၤဂံၢ်ဘါဒီး အိၣ်ကတီၤအသးလၢသုးဂ့ၢ်ဝီ အဃိနီၤ တၢ်ဘၣ်ယိၣ်လၢတၢ်ဒုးကကဲထီၣ်တၢ်ကစီၣ်ပာ်ဖျါထီၣ်တခါနီၤ. တဲဆိလၢသုးက့ သုးက့လွံၢ်နီၤ. တနီသရံၣ်ကီၢ်ဒိၣ်နီၤ ဖဲတနီသရံၣ်ကီၢ်ဆၣ်ကိးပူၤနီၤ ဖဲဃုမံလးတၢးသဝီနီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဖဲန့ၣ်နီၤ ဘၣ်တိၢ်သဂၢၢ်ဝဲဒၣ်ပဝဲဒၣ် သုးပာ်ဖှိၣ်သ့ၣ်တဖၣ် ဘၢၣ်စၢၤတၢ်ဒုးဆဲးကဲထီၣ်ဝဲဒၣ်လွံၢ်သီကတီၢ်ကိးပူၤဝဲဒၣ်န့ၣ်နီၤ မ့ၢ်လၢ ဘျံးကီၢ်ရ့ၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးကျိၤတၢ ထုးထီၣ်လီၤဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤန့ၣ် အနီၣ်ဂံၢ်ဒိၣ်ဒီးကအိၣ်ဝဲဒၣ်ပှၤဂၤ 80 ဃၣ်ဃၣ်နီၤ. အသုးကျိၤန့ၣ် စးထီၣ်ဟဲထီၣ်ဝဲလၢလါအီကူး 28 သီတုၤလၢ 29 သီနီၤ. ဖဲဘျံးကီၢ်ရ့ၣ်အကိးပူၤနီၤ ဘၣ်တိၢ်သဂၢၢ်ဒီးပဝဲဒၣ် ဘျံးကီၢ်ရ့ၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်အသုးကျိၤတၢဒီးအသုးကျိၤခံဒီး ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 11 နီၤ KTLA ကီၢ်သူလ့ၤသုးမုၢ်ဒိၣ်အသုးကရၢသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးဒုးဝဲဒၣ်န့ၣ်လီၤနီၤ. လွံၢ်သီကတီၢ်ကိးပူၤ တၢ်ဒုးဆဲး တၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်နွံဂၤနီၤ ဖၣ်ဃုာ်ဒီးအသုးခိၣ်တဂၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် အသုးကျိၤ အစ့ၢ်ကီးသ့ၣ်တဖၣ်န့ၣ် ဟဲထီၣ်ဝဲတန့ၢ်ဘၣ်နီၤ ပှၤအိၣ်ခိးခးလၢကျဲကန့ၣ်အဃိန့ၣ် အဝဲသ့ၣ်အသုးကျိၤန့ၣ်ဟဲထီၣ်ဝဲတန့ၢ်ဘၣ်ကန့ၣ်အဃိန့ၣ် အသုးကျိၤန့ၣ်ဟဲထီၣ်န့ၣ် အိၣ်ကၠီၤကၠိဝဲလၢအယံၤဒီးခးကၠိဃီဝဲဒီးကျိဖးဒိၣ် အိၣ်ဝဲဒၣ်ဒ်န့ၣ်လီၤနီၤ. ပဝဲဒၣ် PDF လၢ P2 zone နီၤ သုးဒ့ခိၣ်တဂၤန့ၣ် စံးဝဲဒၣ်အသိးန့ၣ်နီၤ တၢ်ဒုးကဲထီၣ်ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤပၤန့ၣ်နီၤ ဖဲ 6 မိုင်သဝီနီၤ 6 မိုင် ဃုမံလးတၢးသဝီဒီးနီၤ တမံလးတဝး အဘၢၣ်စၢၤန့ၣ်နီၤ ဒုၣ်ဒါသုးမီၤစိရိၤအသုးရ့ၣ်လၢမ့ၢ်ဝဲဒၣ် 561 နီၤ အသုးကလၢၤန့ၣ် ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ် ဟဲက့ၤနုာ်လီၤအိၣ်ဝဲဖဲ 561 အသုးကလၢၤကိးပူၤန့ၣ်လီၤနီၤ. ဒီးဟဲက့ၤဖီၣ်ဃုာ်ဒီး ဟဲက့ၤဝဲဆၢကတီၢ်န့ၣ် ဖီၣ်ဃုာ်ဝဲဒၣ်ဒီး သဝီဖိအဂၤ 20 နီၤ မၤဝဲဒၣ်လၢတၢ်ဒီသဒၢအသိးန့ၣ် က့ၤဖီၣ်ဝဲဒၣ်န့ၣ်လီၤနီၤ. တၢ်ဒုးလိာ်သးဝဲန့ၣ် ဒုၣ်ဒါသုးမီၤစိရိၤအသုးကျိၤ ဒီးပဝဲဒၣ် တၢ်ပၢဆှၢကရူၢ်ကရၢတကပၤန့ၣ် တၢ်ညးတံၢ်အီၤခံကပၤယါန့ၣ်အဃိမးနီၤ လဲၤထီၣ်ဆူတၢ်မညီသ့လၢၤဘၣ်နီၤ. ဖဲဃုမံလးတၢးသဝီ က့ၤနုာ်လီၤဖဲဃုမံလးတၢးသဝီကိးပူၤန့ၣ်နီၤ က့ၤနုာ်လီၤအိၣ်ဝဲဖဲပှၤသဝီကိးပူၤလီၤ က့ၤဖီၣ်ဝဲဒၣ်ကမျၢၢ်ထံဖိကီၢ်ဖိဒီး မၤဝဲဒၣ်လၢတၢ်ဒီသဒၢအသိးန့ၣ် က့ၤဂုၤဝဲလီၢ်ခံန့ၣ်လီၤနီၤ. ဝံၤဘျီဒီးဒုၣ်ဒါသုးမီၤစိရိၤဖဲလါအီကူးအသီ 30 အနံၤန့ၣ်နီၤ က့ၤဖီၣ်ဝဲဒၣ်ပှၤသးပှၢ်ပှၤပိာ်မုၣ်တနီၤန့ၣ်နီၤ ပျဲက့ၤဒီးဝဲလံနီၤ. ဘၣ်ဆၣ်သနာ်က့လၢပှၤပိာ်ခွါခံဂၤန့ၣ် တုၤလၢလါအီကူးအသီ 31 တနံၤညါလၢန့ၣ် ပျဲက့ၤလၢၤဝဲဒံးဘၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. တၢ်ကဲထီၣ် တၢ်ဒုးကဲထီၣ်ဝဲဒၣ်လွံၢ်သီကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ဂၤ သံဝဲဒၣ်နွံဂၤမးနီၤ. ဒီးဘၣ်ဒိဝဲဒၣ်အဂၤ 10 နးနးကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. လၢပဝဲဒၣ်တၢ်ပၢဆှၢကရူၢ်ကရၢတကပၤဃီဒီး ဘၣ်ဒိဝဲဒၣ်လွံၢ်ဂၤလၢ တၢ်ဘၣ်ယိၣ်အီၣ်လီၢ်ဒိၣ်န့ၣ် သုသ့ၣ်ညါဝဲဒၣ်န့ၣ်လီၤနီၤ. တကးဒံးဘၣ်ဒုၣ်ဒါသုးမီၤစိရိၤန့ၣ်နီၤ ပှၤထီၣ်ရှဲလဲမၤပျီဝဲဒၣ်အတၢ်လီၢ်ဝံၤလီၢ်ခံန့ၣ် တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ 60 မမ ကျိပျီဖုၣ်တခိၣ်နီၤ, ဒီး 60 မမ ကျိဖးဒိၣ်ချံလွံၢ်ဖျၢၣ်, RPG ကျိဖးဒိၣ်ချံလွံၢ်ဖျၢၣ်ဒီး ဘျါအ့ပီၤန့ၣ်လွံၢ်တီၤနီၤ, ဒီးကျိ magazine န့ၣ်သၢခါ, အံၤနကၤ ကျိချံတဖျၢၣ်နီၤ, ဒီး phone တဖျၢၣ်, တၢ်သ့န့ၢ်ဝဲဒၣ်အတၢ်န့ၣ်လီၤနီၤ. တၢ်ဒုးဝဲန့ၣ်မ့ၢ်လၢဘျံးကီၢ်ရ့ၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်မ့ၢ်လၢသုးကျိၤတၢသုးကျိၤခံနီၤ, KNLA ကညီထူၣ်ဖျဲးသုးမုၢ်ဒိၣ်သုးရ့ၣ် 11, KTLA ကီၢ်သူလ့ၤသုးမုၢ်ဒိၣ်လၢပျီပူၤ သုးပာ်ဖှိၣ်သ့ၣ်တဖၣ် ဃုာ်ဒီး ADF drone သုးကရၢ, drone squad drone သုးကရၢ ဖဲဘျံးကီၢ်ရ့ၣ် drone သုးကရၢသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. တၢ်ကစီၣ်လၢအံၤခါဒီး ပနၢ်ဟူဘၣ်လၢမုာ်မးနီၤ. တနီၤနီၤဒီး ပနၢ်ဟူဘၣ်လၢ KNLA ဒီး KTLA ဒီးခးလိာ်သးဒီးယုၢ်, အခါမ့ၢ်လၢ KNLA သုးရ့ၣ် 11 နီၤ, လၢအခးလိာ်သးန့ၣ် မ့ၢ်လၢ KNLA သုးရ့ၣ် 10 နီၤ, ဒီးအဝဲဒၣ် KTLA သုးခိၣ်လၢဘိးစၢ်လိတကပၤ လၢသုးခိၣ်အဲၣ်ခွံတကပၤ, လၢခီန့ၣ် သုးခိၣ်ဃီန့ၣ် တပာ်ဖျါမံၤဘၣ်နီၤ, အဝဲဒၣ် KTLA ဃီန့ၣ် မ့ၢ်ဝဲဒၣ်လၢ သုးရ့ၣ် 11 ဒီး KTLA သုးရ့ၣ် 12 န့ၣ် ဒီး KTLA န့ၣ် ပာ်ဖှိၣ်မၤသကိးတၢ်နၢ်ဟူမီၢ်ခဲအံၤခဲလၢာ်မးနီၤ, ထီၣ်သ့ဝဲဒုၣ်ဒါသုးမီၤစိရိၤသုးကျဲၤသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်နီၤ, အလီၤဆီဝဲဒၣ် လီၤဝဲဒၣ် KNLA သုးရ့ၣ် 10 ဘ့ၣ်နီၤ, သုးရ့ၣ် 11 ဘ့ၣ်န့ၣ်လီၤနီၤ, အဝဲဒၣ်ခးလိာ်သးန့ၣ် မ့မ့ၢ်သုးရ့ၣ်အဂၤန့ၣ် တခးလိာ်သးယမ့ၢ်နီၤ, ပတဲလၢတၢ်ကစီၣ်လၢအမုာ်လီၤနီၤ, ဒီးယကစးတဲဘၣ်ဒီးဘၣ်ဃးလၢရၤမတံဝ့ၢ်အတၢ်ကစီၣ်ဒီးနီၤ, ရၤမတံဝ့ၢ်တၢ်ကစီၣ် ပှၤယဖိလၢယအိးထီၣ်က့ၤနၤဒီး လၢဝ့ၢ်ရၤမတံနီၤ သုးကီၣ်ကးမၤပှဲၤဂံၢ်ဘါအိၣ်ကတီၤသးလၢသုးဂ့ၢ်ဝီအဃိနီၤ တၢ်ဘၣ်ယိၣ်လၢတၢ်ဒုးကကဲထီၣ်တၢ်ကစီၣ်ပာ်ဖျါတခါနီၤ, ကၠီၣ်တဲၣ်ကညီကီၢ်စဲၣ်ဝ့ၢ်ရၤမတံသုးကီၣ်ကးမၤပှဲၤဂံၢ်ဘါဝံၤနီၤ ကတီၤသးလၢသုးဂ့ၢ်ဝီအဃိ ဘၣ်ယိၣ်ဝဲလၢတၢ်ဒုးကက့ၤကဲထီၣ်ကဒါက့ၤအဂ့ၢ်န့ၣ် ရၤမတံလီၢ်ကဝီၤဖိတဖၣ်တဲဝဲန့ၣ်လီၤနီၤ. ရၤမတံဝ့ၢ်တကပၤနီၤ သုးကီၣ်ကးအသုးကလၢၤလၢအမ့ၢ်ဝဲဒၣ် ခီၣ်ချ့သုးရ့ၣ် ခမရ 355, ခမရ 356, ခမရ 357 ဒီး ခလရ ခီၣ်သုးရ့ၣ် 275 ဖဲသ့ၣ်ငါယံၤနီၤ တၢ်တိာ်ကူၣ်ကျဲၤသုးကလၢၤတဖၣ် ဖဲလါအ့ဖြ့ၣ် 10 သီနံၤန့ၣ်နီၤ KNA သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲန့ၣ်လီၤနီၤ. သုးကီၣ်ကးအသုးကလၢၤတဖၣ် ဘၣ်တၢ်ထီၣ်ဒုးန့ၢ်ကွံာ်ဝံၤအလီၢ်ခံန့ၣ် ရၤမတံသုးတလီၤအဂီၢ် သုးကီၣ်ကးအသုးဖိလၢဃ့ၢ်ဖျိးပူၤဖျဲးတဖၣ် ပာ်ဖှိၣ်ထီၣ်အသးဒီးသုးခိးကီၢ်ဆၢ လၢရၤမတံသုးကီၣ်ကးအသုးတဖၣ် မၤပှဲၤဂံၢ်ဘါအိၣ်ကတီၤအသးလၢဒုးယၤဂ့ၢ်ဝီအဂ့ၢ် ရၤမတံလီၢ်ကဝီၤဖိတဖၣ်တဲဝဲလီၤ. ပှၤဝ့ၢ်ရၤမတံဖိတဂၤတဲဝဲလၢ ရၤမတံတၢ်အိၣ်သးန့ၣ် အိၣ်လၢတၢ်ဘှ့ၣ်တၢ်ဘှီၣ်အပူၤဘၣ်ဆၣ် ပှၤအါတက့ၢ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ဖဲမဟါတနံၤဂီၤ အကတီၢ်လၢ ကၠၣ်ခ့တကပၤနီၤ ဒီးကျိဖးဒိၣ်နီၣ်ဂံၢ်ယဲၢ်တကပၤ တၢ်ထံၣ်ဘၣ်လၢသုးဖိတဖၣ်အိၣ်ကတဲာ်ကတီၤအသးဃုာ်ဒီးတၢ်စုကဝဲၤလၢလၢပှဲၤပှဲၤန့ၣ် လၢလၢပှဲၤပှဲၤန့ၣ်လီၤ. တမ့ၢ်ဒ်သိးဒီးလၢညါအသိးဘၣ်, လီၤဂာ်လၢန့ၢ်ဘၣ်တၢ်ကစီၣ်ဒီးအိၣ်ကတီၤအသးအဂ့ၢ်တဲဝဲလီၤ. ဝ့ၢ်ရၤမတံ တၢ်ထုးထီၣ်ဃာ်ဝဲမုၢ်နၤတၢ်တဘၣ်ဟးထီၣ်တၢ်ချၢတၢ်ကလုၢ်ဘၣ်ဆၣ်နီၤ ဟါအနၣ်ရံၣ် 10 တုၤလၢ 4 နၣ်ရံၣ် တၢ်ဟးထီၣ်က့ၤလီၤတန့ၢ်ဘၣ်အမဲာ်ညါန့ၣ် သုးဖိလၢဟံးန့ၢ်ဃာ်တၢ်ဘံၣ်တၢ်ဘၢတဖၣ်စ့ၢ်ကီး တုၤလၢဂီၤခီ 6 နၣ်ရံၣ်တထုးကွံာ်ဝဲဒံးဘၣ်အဂ့ၢ်န့ၣ် ရၤမတံဝ့ၢ်ဖိတဖၣ်တဲဝဲလီၤနီၤ. ဝ့ၢ်ရၤမတံတမ့ၢ်လၢအိၣ်ကတဲာ်ကတီၤအသးလၢ သုးဂ့ၢ်ဝီဘၣ်အမဲာ်ညါန့ၣ် တၢ်ထီၣ်ဒုးပၢဝ့ၢ်သုးတကဲထီၣ်အဂီၢ် သုးကီၣ်ကးမၤအါထီၣ်သုးဂံၢ်ဘါသ့အဂ့ၢ် ဂ့ၢ်ခီၣ်ထံးတၢ်ကစီၣ်လၢ ဘူးဒီးသုးကီၣ်ကးတဖၣ်တဲဝဲလီၤနီၤ. ထံကီၢ်ပတီၢ်ခီဖျိလၢ အောင်ဇေယျအသုးကျိၤ အောင်ဇေယျ ဒုးယၤတၢ်ရဲၣ်တၢ်ကျဲၤအဃိနီၤ သုးကျိၤဟဲထီၣ်တဖၣ်ယံာ် 3 လါအကတီၢ်ပူၤ အ့ရှါကျဲမုၢ်ဒိၣ်ပၣ်ဃုာ် တိဖျိဝဲတီနီၣ်ကစၢ်တန့ၢ်ဘၣ်အမဲာ်ညါနီၤ KNLA သုးပာ်ဖှိၣ်အသုးကျိၤတဖၣ်နီၤ ဒုးဃီၤအီၤအဃိနီၤ ဘၣ်ဒိဘၣ်ထံးဘၣ်သံဘၣ်ပှၢ်အါမးန့ၣ်လီၤနီၤ. စးထီၣ်ဖဲလါ December 1 သီနံၤတုၤလၢ တၢ်ဒုးအပူၤဝံၤလီၢ်ခံနီၤ ကမျၢၢ်အဂၤ 20 ဘျဲၣ် ဘၣ်သံကွံာ်ဒီးနီၤ ကမျၢၢ်လၢဃ့ၢ်တၢ် ဃ့ၢ်သုးအဟံၣ်အဖျၢၣ် 500 ဘျဲၣ်နာ်က့ မ့ၣ်အူအီၣ်ကွံာ်ဟးဂီၤကွံာ်ဝဲဝံၤ ဟံၣ်ဃီအဖျၢၣ် 100 ဟးဂီၤအမဲာ်ညါနီၤ လီၢ်ကဝီၤကမျၢၢ်လၢ အကလီၢ်ဘၣ်ဃ့ၢ်ပူၤဖျဲးအသးန့ၣ်လီၤနီၤ. မ့ၢ်လၢရၤမတံဝ့ၢ် တၢ်ကစီၣ်ဒီးနီၤ တၢ်ကစီၣ်န့ၣ် တၢ်ကစီၣ်န့ၣ်ထံၣ်အီၤလၢပဖီၣ်လီၤလံမဲာ်ဖျၢၣ်န့ၣ် တဲဝဲကညီကီၢ်စဲၣ်တၢ်ကစီၣ်အလီၤဆီ တၢ်ကစီၣ်လၢအမုာ် ပၢၢ်ထီၣ်လံအိးထီၣ်ကွၢ်ဖးတဖျၢၣ်န့ၣ်ဘၣ်နီၤ. တၢ်ကစီၣ်လၢအဖိလၢယမ့ၢ်အိးထီၣ်န့ၢ်နီတဘၣ်နီၤ. တၢ်အိးထီၣ်ဖဲန့ၣ် အိးထီၣ်ဖဲန့ၣ် အိးထီၣ်လၢတမတီၢ်မတီၢ်အိးထီၣ် ယကွၢ်လၢ comment လီၤပှၤ အိးထီၣ်ကွၢ်ဖးန့ၢ်မးလၢဆှိၣ်ထီၣ်ရၤနီၤ. တဲဝဲဒၣ်ဒီးတၢ်ကစီၣ်နဖိလီၤဒီးကွၢ်တန့ၢ်ဖးတန့ၢ်ကလီၤ. အဝဲ ပှၤဖိလၢမ့ၢ်ဖျၢၣ်လဲၣ်နီၤ ဒီးကနၢ်ဟူဝဲတၢ်ကစီၣ်ကယီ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  တဲသ့ဝဲဒၣ်ဝဲဖိလီၤယဲန့ၣ်ဃီနီၤ. ဒ်သိးတၢ်ကစီၣ်ဝဲရၤမတံဝ့ၢ်နာ်က့န့ၣ် ဒ်သိးတၢ်ကစီၣ်နဟူထီၣ်လၢပကထီၣ်သ့ခူသ့ဃုနၤ အဝဲသ့ၣ်န့ၣ် ပျံၤတၢ်ဖုးတၢ်ဒီးပာ်လီၤဝဲတၢ်ဘံၣ်တၢ်ဘၢနီၤ. ကမၣ်န့ၣ်ကလဲၣ်နီၤ တၢ်ဘံၣ်တၢ်ဘၢန့ၣ် လၢဖၣ်တကပၤနာ်က့န့ၣ် ဒ်သိးတၢ်ကစီၣ်ပာ်ဖျါန့ၣ် အဝ့ၢ်ပူၤကျဲနုၢ်ကျဲဟဲထီၣ်န့ၣ် အိၣ်ခိးလီၤဝဲဒၣ် သမံသမိးဝဲဒၣ်မးနီၤ. သုးမံသမူဒီးလၢသတူၢ်ကလာ်လၢတၢ်တဖျးမဲာ်ပူၤ အိၣ်ဆီလီၤဒီးကဲ သုးမံသမူ တၢ်မၤလၢကဲလၢအိၣ်ခိးညီတၢ်သ့ၣ်တဖၣ်န့ၣ် သုးမံသမူတၢ်ဘၣ်ဒီး တၢ်သုးမံသမူန့ၣ် သုးမံသမူတၢ်လၢ အဝဲဒၣ်ဝ့ၢ်ချၢဃံကွၢ်လၢအဲၣ်ဒိးဆီလီၤအဂ့ၤဒီး သုးမံသမူယဲန့ၣ်နီၤ, တၢ်ကစီၣ်န့ၣ်ပာ်ဖျါယဲန့ၣ်မးနီၤ. ဝဲဒၣ်ကညီကီၢ်စဲၣ်ဝဲဒၣ် တၢ်ဒုးကစီၣ်ဒီးနီၢ်နီၢ်မံၤဒံးဘၣ်နီၤ, နီၢ်မူလၢသီၣ်ထီၣ်ကမၤဝဲ ကမၤဝဲ ကမၤဝဲ ကမၤဖးဒိၣ်ဝဲဖဲလဲၣ်ဝ့ၢ်ဖဲလဲၣ်တဖျၢၣ်လဲၣ်သ့ၣ်ညါဘၣ်နီၤ, နီၢ်နီၢ်ကဘၣ်မၤသ့န့ၢ်ဝဲဝ့ၢ်တဖျၢၣ်ဖျၢၣ်ကဲနီၤ. ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.